ဂိၤမီၢ်တကိး မူတကိးသ့ၣ်နီၤ, ယကဒုးနဲၣ်ဒီပုၢ်ဒီဝဲၢ်လၢတၢ်တမံၤနီၤ, နီၢ်ဃီတၢ်တဃဲးဘ့ၣ်တဃဲးကုယၤဒိၣ်မး, တမ့ၢ်လၢယပျံၤဘၣ် တၢ်တဂ့ၤဘၣ် ဒ့ဖိဆံးဖိန့ၣ်ဒီး မၢလီၤတၢ်, ယမၤန့ၢ်ပၢ်အီၤ ယသၣ်ဃ့န့ၢ်ပၢ်အီၤခံဘိလံ, ဒီးကၠီသ့ၣ်ဃံၣ်ကၢဃီၤန့ၢ်ကယၤတဘိ ကၠီသ့ၣ်ဃံၣ်ဃီၤန့ၣ် အကွၢ်ဝဲတဘူၣ်ဘၣ် အဖိဆံး, အအဲၣ်ဒိးထံၣ်ဝဲဘၣ်, အလဲၤန့ၢ်ဖဲလဲၣ်ဘုကဲ, မ့ၢ်အလဲၤန့ၢ်လဲၣ်, အိၣ်တၢ်တလိၣ်န့ၣ်, ပှၤကိးညါမ့ၢ်အဖုၣ်မၠိ တၢ်မ့ၢ် အလီၤတဃဲးဘ့ၣ်တဃဲးကုယၤဒိၣ်မး, အဒိၣ်ယၤ, အဒိၣ်ယၤ, ကၢဝဲဒ်ယီၤ, တၢ်ယက ဘၣ်ကးကါလီၤ, ပယီၤဒီပုၢ်ဝဲၢ်တသံဘၣ်, မူလဲၤကဒဲလီၤ, နာ်က့တုၤလၢ ဘၣ်ဖီၣ်ဃာ်ခိၣ်သၣ်ဃံ, ကွၢ်ပှၤဒူၣ်အခၣ် အကိာ်ဘိဝဲမ့ၢ်ဂ့ၤမးန့ၣ်ဧါ, အယူ တၢ်န့ၣ်ဝဲ မ့ၢ်တမီၢ်ဒီးအီၣ်ထွံၣ်တန့ၢ်ဘၣ် မ့ၢ်မ့ၢ်လၢထီမ့ၢ်ပှၤတပြံဘၣ်တၢ်ဘိ, ဖဲခီဒုးသၣ်ညါ, ဒၢဖိစံးဖိ ပတၢ်အၢၣ်လီၤဒီးနၤလၢပှဲၤလံဝဲ, အက့ၤမ့ၢ်ချ့, တၢ်အၢၣ်လီၤဒီးနၤလၢပှဲၤလံ တၢ်မ့ၢ်ဒၣ်ယတဖီၣ်တမုာ်ဘၣ်တၢ်မ့ၢ်န့ၣ် တၢ်ပှၤကွၢ်ဘၣ်ယၤ, တၢ်မ့ၢ်ဒၣ်ယဖိခွါဒီးအီၣ်ဝဲဝံၤမး, ခီတလၢပုၢ်ဒ့စံးဖိဟဲက့ၤဒီး အီၣ်ဒၣ်ဝဲ, ခီတၢ်ဖီဝံၤဒၣ်ဝဲတကပၤ မ့ၢ်ယဲဒၣ်ဒီး ယတမၤတဝၢ်ဘၣ် တအီၣ်ညီနုၢ်ဘၣ်မး, ပတဲဝဲနကၣ်ဃ့န့ၣ် နကၣ်ဃ့ဝံၤဘျီအဝဲ အညၣ်န့ၣ်နၢမူ ညၣ်ကပုာ်လုာ်ဝံၤ ဒ်သိးထီလီၤနီၤ, ပတမၤသံလၢ video မဲာ်ညါဘၣ် ပမ့ၢ်မၤသံအီၤဖးတဂ့ၤဘၣ်နီၤ, ဖဲဒုးန့ၢ်ဂိၤမီၢ်တကိးကဲကဲအံၤလီၤ, အဃိသတးန့ၣ် ခီယကဃဲၣ်လီၤကွၢ်ထံၣ် ဃဲၣ်လီၤကွၢ်လၢ ပာ်ထံၣ်နီၤ, နသုးလီၤန့ၢ်ဝဲယၤထံၣ်, နသုးလီၤန့ၢ်ဝဲယၤတၢ်တဘိ, အယၤသံန့ၣ်, မ့ၢ်ဘၣ်ဖီၣ်ကီယူဘိမ့ၢ်ဃ့နၤ ဘၣ်ဝဲကျါနၤ မ့ၢ်ဘၣ်ကလီၤ, အထီညါက့မးနီၤ, တုၤလၢ ကုၢ်ဘ့ၣ်ဝံၤက့ၤသၣ်ဃ့မးဟဲဒုးကွၢ် ဒီပုၢ်ဝဲၢ်ထံၣ်နီၤ. ကဲဝံၤလံနီၤ ဒီပုၢ်ဒီဝဲၢ်ဂီၤမီၢ်တကိးသ့ၣ်ဧၢ, ယဲဒၣ်ယတအီၣ်ဘၣ်နာ်က့ ယဘၣ်ကုၢ်, ယဘၣ်သၣ်ဃ့, ဒီပုၢ်လၢပုၢ်လၢဝဲၢ်ဃိ, အဝဲဒၣ်ကနၤလီၤ, ဖးကွၢ်ညါတၢ်တဘိ, အဒိၣ်တဘိညါ, ဒီး ပတဲဒ်လဲၣ်, ဘၣ်လၢတမူကိးမ့ၢ်ဝံၤဒီး အမၤပာ်န့ၢ်အီၤတၢ်, တဂၤလၢတၢ်အဲၣ်တၢ်ကွံ, နီၢ်ကီၢ်ကၢ်န့ၣ် အဝဲဒၣ်တဒ်န့ၣ်ဖးဂ့ၤညါမ့ၢ်ကီၢ်, ယတထၢန့ၢ်ဘၣ်, ယထၢန့ၢ်အီၤဘၣ်, ယမ့ၢ်တကီၢ်တဲဝံၤဘၣ်ဒီးတချံအိၣ်နီၤ, ကီၢ်တဲဝံၤကီၢ်ဘိဖီၣ်တံၢ်ဒၣ်မဲာ် လဲၤကီၢ်, ပာ်က့ၤန့ၣ်အမိၢ်ကွၢ် က့ၤသၣ်ဃ့န့ၢ်တမူတကိးပုၢ်ဝဲၢ်နီၤ, အီၣ်မ့ၢ်ဝံၤဒီးအိၣ်ဒီဒူၣ် မ့ၢ်တၢ်လီၢ်ဖဲဒုးပှၤဟးတမုာ်ဘၣ်, မ့ၢ်ဟးန့ၣ်နတိၢ်ထဲအဝဲသ့ၣ်ဒီးလ့အီၣ်ဒ့ၣ်ဧါ မၤမတၤဒုလဲၣ်, အိၣ်ဒီဒူၣ်ဒီထၢ, ဒီးပှၤလဲၤဘုၣ်ဆီလၢကုကျၢ်ပူၤ လၢဒဲပူၤန့ၣ် ဝဲအီၣ်ပှၤဆီန့ၣ် လၢခီတကါန့ၣ် အီၣ်ပှၤဆီပှၤထဲလၢထံတကျၢၤဘၣ်, ဒီးပှၤဘၣ်ခးက့ၤလၢကျိ, လၢခီဒူၣ်န့ၣ် တၢ်တဒူၣ်ခီဒုးအဘံတၢ်ဒုးတကသံဘၣ်လၢအဝဲကျးတၢ်ထံၣ်ဃီဒီးအီၣ်တၢ်, တၢ်တဒူၣ်ဒုး အိၣ်တချံယဲန့ၣ်လီၤ ဒီဘိန့ၣ်, ခီကတၢၢ်န့ၣ်ဖဲတချံလီၤ, လၢအဖုၣ်တကါ, ပှၤကိးဝဲအမုၣ်, အမုၣ်ဒီးအခွါန့ၣ် တမ့ၢ်လၢအမိၢ်ဒီးအဖါမ့ၢ်ဘၣ်, အခံမံၤနီၤ, တၢ်တမံၤ အမိၢ်ဒီးတအံၤ အဖါဒီးတအံၤ, လၢခီတမံၤဒီး အမိၢ်ဒီးဖးထီ အဖါဒီးဖးထီယါန့ၣ်မ့ၢ်နီၤ, န့ၣ်ဒုးသ့ၣ်ညါဒီပုၢ်ဒီဝဲၢ်ဂီၤမီၢ်တကိး, လၢပှၤလၢအီၣ်ဝဲဝံၣ်, တနၢထံက့ဘၣ်မး, ကၣ်ဃ့ဝဲဒီးပှၢ်ခီထံၣ်အီၤန့ၣ် အီၣ်လီၤန့ၣ် ကဲဆီညၣ်, အီၣ်ဟ့လ့အီၣ်ဒီးဝံၣ်, မ့ၢ်ယဲယတအီၣ်ဘူးနီတဘျီဘၣ်ဒီး ယတအီၣ်ဘၣ်န့ၣ်, ခီမ့ၢ်ယဲန့ၣ်, ဝဲ ယမၤပာ်န့ၢ်ယဒ့ဖိတဂၤလၢကဟဲက့ၤအိၣ်ယၤခဲကီးလၢ လါ November ထီၣ်တသီခံသီသၢသီန့ၣ်, ဝဲကဟဲက့ၤဟးတုၤလၢတီၤဖျါဒ့, အဃိသတးန့ၣ် မၢလီၤပာ်ယၤအဃိသတးဒီး, ယကျဲးစၢး, ယၤမ့ၢ်ဂ့ၤ ကၠီသ့ၣ်ဃံၣ်မ့ၢ်ဂ့ၤ, ကၠီဘီမ့ၢ်ဂ့ၤ ပကျဲးစၢး, သုပာ်နဲၣ်ခံဘိလံသၢဘိဒီးတၢ်တဘိညါ, ယဆိကမိၣ်သးအီၣ်ဝဲကဘျဲလီၤ ယကမၤထီၣ်တၢ်ဖဲအံၤလီၤ, အါအါတလၢဒီး ခဲကီး အဝဲ ကလီၤစှၤဘၣ်သုး, အိၣ်က့ၤဒၣ်ဝဲတနီၤ ယိၤကိးဒၣ်ဝဲဒၣ်, ကၠီတဲကိးဝဲဒၣ်, ကလဲၣ်န့ၣ် ဝဲဒၣ်, မစိၣ်အဟးန့ၣ်နီၤ, အဝဲယုၢ်ဒီးခိးအီၣ်ဘုခ့အီၣ်ဘု အဝဲဒီးခိးအီၣ်ဘုယုၢ်, မ်ပမ့ၢ်မၤသံအီၤအါအါတလၢဒီး ဘၣ်သ့ၣ်သ့ၣ် အကလီၤတူာ်ဘၣ်သုး, နာ်က့ဒုးတလီၤတူာ်ညီညီဘၣ်မး ပှၤတဒူၣ်အိၣ်အါဒိၣ်မးနီၤ, တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲးလၢတၢ်ကတီၤဖးန့ၢ်တမူတကိး အတၢ်အီၣ်အခါလၢအစဲးဝဲဒိၣ်ကတၢၢ်တခါနီၤ. ကတၢၢ်န့ၣ်နီၤ ပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.